ဂီၤနံၤဟါလၢအဂ့ၤ ယပှၤကလုာ် ကညီဖိလၢအိၣ်လၢဟီၣ်ခိၣ်ဒီတဖျၢၣ်အဖီခိၣ်အံၤ, ကပူၤဖျဲးဒီးတၢ်ခိၣ်ကၠူနၣ်ရံၣ် တၢ်မ့ၢ်ပျ့ၤသဲးတဂၤဒီး ကိးနီၢ်ဂၤဒဲး ဒိၣ်ကလၢအဆံးကတၢၢ်န့ၣ် မ့ၢ် 105 တၢ်ဆဲးမျၢ် လီၤဆဲးဆဲးဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ်ဒီး 105 ကတဲပၠးစၢၤသုဘၣ်ဃးလၢ တၢ်နၢ်ဟူ ဒီးတၢ်ဆဲးကျိးတၢ်နၢ်ဟူအဖီခိၣ်အသိးဒီး မ့မ့ၢ်တၢ်မ့ၢ်တၢ်တီဒီးကမ့ၢ်ဝဲ တၢ်နၢ်ဟူန့ၣ်ဒီး ကဒ်သိးတၢ်လၢဖီၣ်ဘၣ်လၢစုလၢခီၣ်ဘၣ်, ဒ်သိးပှၤသးပှၢ်တဲနီၢ်ဂီၢ်န့ၣ် ဒ်သိးစုနဲဘၣ်အသိးန့ၣ်ဒီး တၢ်နၢ်ဟူခါန့ၣ်ဒီး မ့မ့ၢ်တၢ်မ့ၢ်တၢ်တီဒီးကမ့ၢ်, မ့တမ့ၢ်ဘၣ်ဒီး မ့တမ့ၢ်ဘၣ်လီၤနီၤ. လၢတၢ်နၢ်ဟူအဖီခိၣ်န့ၣ် မနုၤလဲၣ်န့ၣ်ဒီး ယအဲၣ်ဒိးတဲကါအံၤ, ဖဲတၢ်ဘၣ်ဃးဒီးဆွ့ၣ်ကိၣ်ကိၣ်ဒီး ဖၣ်ပူၣ်တၢ်ဒုးအတၢ်အိၣ်သးအဖီခိၣ်န့ၣ်နီၤ, ဒီးယနၢ်ဟူအဖီခိၣ်န့ၣ် ဖဲဖၣ်ပူၣ်ဒီး မၠးဝတံၣ်တကဲထီၣ်ဒံးအဆၢကတီၢ်န့ၣ် ခိၣ်နၢ် ဒံးပၢဖု သရိာ်မဲခိၣ်ကျၢၢ်ခံဖုဘီ ဒီးယီၢ်နံၣ် တဲသကိးမီၤဆံသူ, မီၤဆံသူန့ၣ်ကဟံး ဒီးယီၢ်နံၣ်အဖှဲးသ့ၣ်တဖၣ် လၢသုးက့နွံတခီပၤ လီၢ်ခၢၣ်သးတခီပၤန့ၣ်ဒီး တဲဝဲဒၣ်ကဟံးဝဲစးထီၣ်လၢကမၤမိၢ်ကမၤမီဒီးစးထီၣ်လၢမၠးဝတံၣ် တဆှီလိန့ၣ်ကဟံးဝဲ ဒီးကစးထီၣ်ဝဲတၢ်ဒုး, ဒီးလၢသုးက့ယဲၢ်န့ၣ်ဒီး အၢၣ်လီၤဝဲလၢ သုးက့လွံၢ်ဘ့ၣ်န့ၣ် ကဟံးဝဲဒၣ်မူဒါလၢဖၣ်ပူၣ်တၢ်ဒုး, ဒီးကမၤစဲမၤလဲဝဲဖၣ်ပူၣ်, ဒီးမ့မ့ၢ်လၢ ယီၢ်နံၣ်န့ၣ် ကနဲၣ်လီၤလၢ အခ့အပှၤလၢ သုးပာ်ဖှိၣ်မ့ၢ်ဂ့ၤ, ဒ် ဘိၣ်ကၠီၣ်သဲးမ့ၢ်ဂ့ၤ, သုးခိၣ်ဒးဘီမ့ၢ်ဂ့ၤ, သုးခိၣ်အစ့ဝါမ့ၢ်ဂ့ၤ, ကၠီကီၢ်မ့ၢ်ဂ့ၤ, ဒီးသုးပာ်ဖှိၣ်သ့ၣ်တဖၣ်န့ၣ် ကဟံးဝဲစးထီၣ်လၢမၠးဝတံၣ်လီၤတုၤလၢ ဖၣ်အၣ်မ့ၢ်ဂ့ၤ, ကမၤမိၢ်ကမၤမီမ့ၢ်ဂ့ၤ ကဟံးဝဲဖဲန့ၣ်, ဒီးတၢၣ်ပီၣ်ဝဲအၢၣ်လီၤသကိးဝဲ မီၤဆံသူသ့ၣ် ယီၢ်နံၣ်သ့ၣ်, ဒီးဖုဘီန့ၣ် အဝဲအၢၣ်လီၤဝဲလၢကရှဲဝဲဒၣ်ဖၣ်ပူၣ်, ဒီးတဲသကိးဝဲအၢၣ်လီၤသကိးထွဲဝဲ, ဘၣ်ဆၣ်ဖဲန့ၣ်ဒီး ပမ့ၢ်တဲလၢတၢ်ကတိၤလၢဖုၣ်န့ၣ် စးထီၣ်ဖုဘီစးထီၣ်တၢ်ရဲၣ်တၢ်ကျဲၤလံတဘျီဃီန့ၣ်ဒီး ယီၢ်နံၣ်ဒီး မီၤဆံသူန့ၣ် ပှၤခံဂၤန့ၣ်ဒီဖိပၢ်လီၤ. ဘျီန့ၣ်ဒီးအဝဲတဟံးလၢ တမၤဝဲဒ်အအၢၣ်လီၤဝဲ, တမၤဝဲဒ်အတဲဝဲ, တမၤဝဲဒ်အပှၤကလုာ်တၢ်မိၣ်န့ၢ်သးလီၤ. မ့မ့ၢ်တခီမၤလၢပှဲၤဝဲဒၣ်ဒုၣ်ဒါတၢ်မိၣ်န့ၢ်သးလီၤ. ဒီးပမ့ၢ်တဲလၢတၢ်ကတိၤလၢဖုၣ် ယီၢ်နံၣ်ဒီး ဆံသူန့ၣ် တမ့ၢ်လီၢ်ကီအပှၤကလုာ်ဘၣ်, လီၢ်ကီစ့, ဒီးလီၢ်ကီအပှၤကလုာ်ဟီၣ်ခိၣ်ကပံာ်, လီၢ်ကီအပှၤကလုာ်သ့ၣ်ပှၢ်ဝၣ်ပှၢ်, လီၢ်ကီအပှၤကလုာ်ထံနၢ်ထံကျိလီၤ. တလီၢ်ကီအပှၤကလုာ်ဘၣ်. ဒီးမ့မ့ၢ်တခီဒီး ဒ်အအၢၣ်လီၤတၢ်အသိးန့ၣ်ဒီး တမၤဝဲဒ်အအၢၣ်လီၤတၢ်အသိးဘၣ်. မ့မ့ၢ်တခီမၤထွဲဝဲဒၣ် ဒုၣ်ဒါသုးမီၤစိရိၤအတၢ်နဲၣ်ကျဲ, ဒီးဒုၣ်ဒါတၢ်ပာ် အတၢ်အိၣ်သးဖီခိၣ်, ဒုၣ်ဒါတၢ်ဟ့ၣ်ကူၣ်ဖးဖီခိၣ်ဒီးမၤထွဲဝဲလီၤ. မ့ၢ်မီၤဆံသူဒီးယီၢ်နံၣ်န့ၣ်, ဒီးမ့ၢ်ဆိကမိၣ်က့ၤတၢ်အိၣ်သးန့ၣ်ဒီး မ့ၢ်တၢ်လီၤသးဘၣ်အၢ မ့ၢ်တၢ်လီၤသးဆါဒိၣ်မး. ဒီးဖုဘီန့ၣ်ဒီး အဝဲမ့ၢ်ခိၣ်နၢ်တဂၤလၢ အဲၣ်အပှၤကလုာ်, တီဒီးအပှၤကလုာ်, ဆၢထၢၣ်လၢအပှၤကလုာ်တၢ်မိၣ်န့ၢ်သးလီအပူၤ, တဲာ်တဲာ်ဖျုဖျု, တဲဝဲဒီးမၤဝဲ, ဒ်သိးယဝဲၢ်လၢညါတဲတၢ်လၢဖုဘီန့ၣ်ဒီး အဝဲတဲဒၣ်န့ၣ် မၤထွဲဝဲလီၤ. အဝဲန့ၣ်ဒီး မၤဝဲလၢလၢပှဲၤပှဲၤလီၤ. ဘၣ်ဆၣ်နာ်က့ဒီး ခီဖျိလၢ အခိၣ်အနၢ်လၢအဖီခိၣ်သ့ၣ်တဖၣ် ဒိးတုၤခိၣ်ပှဲၤလၢ ဒိးတုၤခိၣ်ပှဲၤလၢတၢ်စိတၢ်ကမီၤသ့ၣ်တဖၣ် အတၢ်တတီဒီးအီၤဘၣ်. ဒီးအတၢ်မၤဘျံးမၤဘျၣ်လၢအဖီခိၣ်, ဒီးပမ့ၢ်က့ၤကွၢ်က့ၤ ဆံသူယီၢ်နံၣ်အတၢ်ဖံးတၢ်မၤအံၤ မ့ၢ်ဒၣ်တၢ်တခါလၢ အကူၣ်သံက့ၤအပှၤကလုာ် ကူၣ်သံက့ၤသုးမုၢ်သံၣ်ဘိ ကူၣ်သံက့ၤထံဖိကီၢ်ဖိလီၤန့ၣ်ဒီး ဖျါဝဲဒၣ်ရှဲရှဲလီၤ. အဃိသတးဒီး တၢ်လၢယအဲၣ်ဒိးတဲန့ၣ်ဒီး တၢ်ခံခါတခါ ယခိၣ်ယနၢ် သူၣ်ဒူသးမှံလၢအအဲၣ်အပှၤကလုာ် ဆၢထၢၣ်တ့ၢ်တဲာ်တဲာ်ဖျုဖျုသ့ၣ်တဖၣ်, ပခိၣ်ပနၢ်ဒ်သ့ၣ်တဖၣ်န့ၣ် ပကကိးလၢခိၣ်နၢ်ဒံးဧါ, ဒီးပနာ်န့ၢ်အီၤကသ့ဒံးဧါ, ဒီးပဘၣ်မၤသကိးတၢ်ဒီးဒံးဧါ, ဒ်အမ့ၢ်ယီၢ်နံၣ်မ့ၢ်ဂ့ၤ, ဖီဒိၣ်မ့ၢ်ဂ့ၤ, ကွဲၤထူဝ့မ့ၢ်ဂ့ၤ, ရီယၢၢ်ခ့ၣ်မ့ၢ်ဂ့ၤ, အီၣ်မီၣ်အ့မ့ၢ်ဂ့ၤ, မါည့မီၢ်မ့ၢ်ဂ့ၤ, စတံမ့ၢ်ဂ့ၤ, နီၢ်မုၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်မ့ၢ်ပှၤလၢအအဲၣ်စ့, တၢ်လၢစ့န့ၣ်ဒီး မ့ၢ်တၢ်သးဘၣ်အၢလၢတၢ်ဘၣ်တ့အကစၢ်တဂၤအမဲာ်ညါ, ဒီး ပှၤလၢအအဲၣ်စ့န့ၣ် တပူၤဖျဲးဒီးမၢသၢဘ့ၣ်ဘၣ်, ပှၤလၢအအဲၣ်စ့န့ၣ် အသးတမ့ၢ်လၢအကဆှီဘၣ်, ပှၤလၢအအဲၣ်စ့န့ၣ် တမ့ၢ်ပှၤလၢအသးတီဒီး အဟံၣ်ဖိဃီဖိအဒူၣ်ဖိထၢဖိအပှၤကလုာ်အသွံၣ်အညၣ်န့ၣ်ဘၣ်န့ၣ်ဒီး အဝဲန့ၣ်ဒီးမ့ၢ်ဒၣ်တၢ်တခါလၢ မၢသၢဘ့ၣ်အကျါန့ၣ်ဒီး ပှၤသ့ၣ်တဖၣ်မ့ၢ်အဲၣ်တၢ်သ့ၣ်တဖၣ်န့ၣ်ဒီး အဝဲန့ၣ်ဒီးဖျါဝဲဒၣ်ရှဲရှဲလၢ တၢ်လံၣ်န့ၢ်အနံၣ် တၢ်လွဲန့ၢ်အနံၣ်ဒီး တၢ်ကူၣ်န့ၢ်အညီ တၢ်မၤဟးဂီၤအညီ တၢ်ထုးလီၤဃံၤအညီလီၤ ပှၤသ့ၣ်တဖၣ်န့ၣ်. အဃိသတးန့ၣ်ဒီး ပခိၣ်ပနၢ်ဒ်အံၤသ့ၣ်တဖၣ်အံၤ ပကကိးလၢခိၣ်နၢ်ဒံးဧါ, ဒီးပကပာ်ဂံၢ်ပာ်ဘါဒံးဧါ, ဒီးပက စူၤဒံးအကလုာ် ပကပိာ်ဒံးအခံဂၤန့ၣ်ဒီး ပကဘၣ်ဆိကမိၣ်သကိးက့ၤ ပဝဲလၢပဖီၣ်တၢ်စုကဝဲၤမ့ၢ်လၢ ပဝဲထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ ယအဲၣ်ဒိးတဲကန့ၣ် ဘၣ်ဃးလၢယီၢ်နံၣ်မ့ၢ်ဂ့ၤ, ဖီဒိၣ်မ့ၢ်ဂ့ၤ, ကွဲၤထူဝ့မ့ၢ်ဂ့ၤ, ရီယၢၢ်ခ့ၣ်မ့ၢ်ဂ့ၤ, အီၣ်မီၣ်အ့မ့ၢ်ဂ့ၤ, အန့ၣ်ဂၤ မၤည့မီၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် အပျံၤတဘိဃီလီၤ. စတံ, နီၢ်မုၢ်, ပှၤသ့ၣ်တဖၣ်န့ၣ် အပျံၤတဘိဃီလီၤ. မ့ၢ်ဒၣ်ပှၤတဖုတရၢလၢအမၤဒုၣ်ဒါတၢ်, ဒီးဆါလီၤအပှၤကလုာ်လၢအနိးတကလုာ်, ဒီးအဲၣ်ဒိးမၤလီၤမၢ်ဝဲအပှၤကလုာ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ဒီးအဲၣ်ဒိးမၤလၢပှဲၤဝဲဒၣ် သုးမီၤစိရိၤအတၢ်ပီးတၢ်တဲလၢ ကၠိၣ်ဘ့ၣ်ခူကၠိၣ်ငိမကၢ်, အဝဲန့ၣ်မ့ၢ်ဒၣ်ပှၤလၢ အမၤလၢပှဲၤဒုၣ်ဒါအတၢ်မံမီၢ်အတၢ်ကီ, ပှၤကညီမ့ၢ်အဲၣ်ဒိးက့ၤထံၣ်န့ၣ် ကွၢ်လၢတၢ်ကွၢ်ကီအလီၢ်, ပှၤလၢကမၤလၢပှဲၤတၢ်န့ၣ် မ့ၢ်ဒၣ်ပှၤတဖုဃီအံၤ တဒူၣ်ဃီအံၤ တထၢဃီအံၤလီၤန့ၣ်ဒီး ပဝဲလၢပဖီၣ်တၢ်စုကဝဲၤ ပကပာ်သူၣ်ပာ်သးသကိးက့ၤန့ၣ်မ့ၢ် ယနီၢ်တဂၤယတၢ်ကွၢ်ယတၢ်ကနၣ်ဒီး ယတၢ်ပဲာ်ထံနီၤဖးဟ့ၣ်ထီၣ်တၢ်ထံၣ်လီၤ. မ့ၢ်ကမၣ်ဟီဒီး ပျၢ်ဘၣ်ပတၢ်ကမၣ်န့ၣ် မ့ၢ်ဘၣ်ဟီဒီး ဆိကမိၣ်ထံက့ၤအီၤ, ပမ့ၢ်ပှၤတကလုာ်ဖးဒိၣ် ပဘၣ်အါကိ, ပဘၣ်နာ်အီၤလၢပဒုၣ်ပဒါ, ပဒုၣ်ပဒါပကိးလၢဒုၣ်ဒါ ပပၢၢ်ဆၢအီၤ 76 နံၣ်လံ, ပဘၣ်နာ်အီၤဒံးအီၤ, ပဘၣ်ပိာ်ဒံးခံ ပဘၣ်ယီၢ်ဒံးအလီၢ် ပဘၣ်ကနၣ်ဒံးအတၢ်ဟ့ၣ်ကူၣ်ဖးန့ၣ် အလီၢ်တအိၣ်လၢၤဘၣ်. အဝဲန့ၣ်တခါ, အဝဲန့ၣ်ဒီးတၢ်ခံခါဂၤ တၢ်သၢခါတခါယအဲၣ်ဒိးတဲဖုဘီ, တၢ်လၢဖုဘီန့ၣ်ဒီး အဝဲမ့ၢ်ခိၣ်နၢ်တဂၤလၢဆၢထၢၣ်တဲာ်တဲာ်ဖျုးဖျုးလီၤ. ခီဖျိလၢပှၤအါဂၤယူညၣ်ညံအီၤ, ဒ်သိးဖုဘိၣ်မၠးလၢညါန့ၣ် အတၢ်ကွၢ်ကူၣ်သ့အပတီၢ်မ့ၢ်တအိၣ်နာ်က့ အတၢ်ကွၢ်ကၠိန့ၣ်လၢအပှၤကလုာ်ကထူၣ်ဖျဲးဒီး ကနံၣ်ထံနံၣ်ကီၢ် ကနံၣ်ခွဲးနံၣ်ယာ် အပှၤဒီကလုာ်ကသဘျ့အဂီၢ်လီၤ. အဲၣ်ဒိးလဲၤဝဲလိၤလိၤဒ်မိၢ်ပၢ်ဖံဖုလၢပျၢၤတ့ၢ်ဒါလီၤတ့ၢ်ဝဲ ကီၢ်သူလ့ၤ အတၢ်သိၣ်တၢ်သီတၢ်ဘျၢလီၤ. ဘၣ်ဆၣ်နာ်က့န့ၣ် ခီဖျိလၢပှၤဟဲပိာ်ထီၣ်လၢ တနီၤဟဲထီၣ်လၢခူလၢဝ့ၢ် တနီၤကျါဒီး ဟးဘၣ်လၢပှၤထံပှၤကီၢ်ဘျီဒီး က့ၤလိာ်သ့လိာ်ဘၣ်အသးလၢ ပတဲလဲၣ် သ့ဒီးတဘၣ်ယၤ, သ့လၢအကမၤဟါမၢ်အပှၤကလုာ်, သ့လၢအကမၤလီၤဆူလီၤပျံၤအပှၤကလုာ်ဒီး သ့လၢအကဆှၢလီၤအပှၤကလုာ်လၢ ဒုၣ်ဒါစုပူၤဒီး ကူၣ်ဝဲလၢကအီၣ်ဝ့ၢ်အပှၤကလုာ်ဟီၣ်ခိၣ်ကပံာ်, ကူၣ်ဝဲလၢကအီၣ်အပှၤကလုာ်ထံနၢ်ထံကျိ, ကူၣ်လၢအပှၤကလုာ် ကအီၣ်အပှၤကလုာ်သ့ၣ်ပှၢ်ဝၣ်ပှၢ်, ကူၣ်ဝဲလၢကအီၣ်အပှၤကလုာ်ထူလၢလၢဟီၣ်ခိၣ်ကပံာ်လၢတၢ်ဖီလာ်သ့ၣ်တဖၣ်ဒီး အဲၣ်ဒိးမၤအပှၤကလုာ်လၢအနိးတကလုာ်ဒီး ဆါလီၤကွံာ်ဝဲ. ဒ်န့ၣ်အဃိသတးန့ၣ်ဒီး ပှၤလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် လဲၤဝဲတန့ၢ်ဘၣ်လၢကျဲဝဲန့ၣ်, ဒီးပမ့ၢ်က့ၤကွၢ်ဒ်သိးပဖုဘီအံၤန့ၣ် အတၢ်ဂဲၤဆၢထၢၣ်န့ၣ်ဒီး တဲဝဲဒီးမၤထွဲဝဲလိၤလိၤ လဲၤဝဲလိၤလိၤဆူ အပှၤကလုာ်တၢ်မိၣ်န့ၢ်သးလီ တဲာ်တဲာ်ဖျုးဖျုးလီၤ. ဒ်သိးယတဲမုၢ်ကလီၤ, ဖုဘီန့ၣ် အပှၤကလုာ်လၢ ဖၣ်ပူၣ်တၢ်ဒုးန့ၣ် အသုးမုၢ်သံၣ်ဘိလဲၤအိၣ်ဖဲန့ၣ်, အထံဖိကီၢ်ဖိဒီးအိၣ်ဖဲန့ၣ်နာ်က့န့ၣ်ဒီး ဖုဘီန့ၣ်လဲၤလီၤ ထံၣ်လိာ်ဒီးအသုးမုၢ်သံၣ်ဘိထီဘိ တဲသကိးတၢ်ဒီးအပှၤကလုာ်လၢသုးမုၢ်သံၣ်ဘိလၢမဲာ်ညါထီဘိ တမ့ၢ်လၢထဲလၢတၢ်ဆဲးကျိးဆဲးကျၢလၢစဲးဒီးလီၤပျံၤဧိၤဘၣ်. လဲၤထံၣ်ဝဲလၢအကစၢ် တိၤသကိးဝဲလၢအကစၢ် ဟ့ၣ်ဂံၢ်ဘါလၢအကစၢ် ဒ်သိးယတဲမုၢ်ကတုၤဒၣ်လဲာ်အပှၤကလုာ်န့ၣ်ထံၣ်ဝဲ အသုးမုၢ်သံၣ်ဘိဘၣ်ဒိဘၣ်ထံးန့ၣ် ကွၢ်ဝဲန့ၣ်အမဲာ်ထံလီၤဒံး ဒီး တကးဒံးဘၣ်မဲာ်ညါ သုးမီၤစိရိၤလၢအမ့ၢ်ဝဲ မၤအလးတဖုန့ၣ် စ့ၢ်ကီးစံးအထံဖိကီၢ်ဖိဒၣ်လဲာ်လၢအဟဲဖီၣ်ထီၣ်ဝဲဒၣ်တၢ်စုကဝဲၤဒ်အကိးဝဲဒၣ် PDF မ့ၢ်ဂ့ၤ, ဒီး ဘၣ်ဃးလၢ ခံဖု ဖဲန့ၣ်ဒီး ပမ့ၢ်က့ၤကွၢ်န့ၣ် ဖုကကိးမံၤတဘၣ်ဘၣ်, ဒီးဃူလိာ်ဖိးလိာ်သးမၤတၢ်ဒီး ဆၢထၢၣ်တဃဲၤဒီး ပပှၤကလုာ်ပှၤကညီလၢအပၢၢ်ဆၢတၢ်, ဒီးသ့ၣ်ညါဝဲလၢသုးမီၤစိရိၤတဖုမ့ၢ်တမ့ၢ်ပှၤလၢအဂ့ၤဘၣ်, တမ့ၢ်ပှၤလၢအတီဒီးအထံဖိကီၢ်ဖိအကိးလီၤသးလၢတၢ်ပတီၢ် တဲပံာ် တၢ်ပတီၢ်နာ်က့န့ၣ် တကဲထီၣ်ဝဲလၢတဲပံာ်တၢ်ပတီၢ်ဘၣ်. ကဲထီၣ်ဝဲဒၣ်အကၠါဖဲးတၢ်ပတီၢ်, ကဲထီၣ်ဝဲဒၣ်တခိတၢ်ပတီၢ်, ကဲထီၣ်ဝဲဒၣ်အနၢ်တၢ်ပတီၢ်, ဒီး အဝဲန့ၣ် ကဲထီၣ်ဝဲဒၣ် လူၤသးမူးတၢ်ပတီၢ် အဃိသတးန့ၣ်ဒီး တမ့ၢ်တၢ်ပတီၢ်တဖုလၢအတယါဝံၤဘၣ်အဃိန့ၣ်ဒီး အထံဖိကီၢ်ဖိတီၢ်လၢ်က့ၤအီၤတဲာ်တဲာ်ဖျုးဖျုး, ဒီးပဝဲ ဒ်ပတဲမ့ၢ်က ပဖုဘီသ့ၣ်တဖၣ်နာ်က့ဒီး ဆၢထၢၣ်ဝဲတဲာ်တဲာ်ဖျုးဖျုး, ဒီးအထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမၤဝဲတဲာ်တဲာ်ဖျုးဖျုးလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤပခိၣ်ပနၢ်တနီၤဟီဒုဒီးတၢ်မၤန့ၣ်ဒီး မ့ၢ်ဒၣ်တၢ်မၤ ခိၣ်ပနၢ်လၢလီၢ်ခၢၣ်သးဒ်ပဖးထီၣ်တ့ၢ်အမံၤအသၣ်မ့ၢ်ကရၢန့ၣ်ဒီး မ့ၢ်ပှၤလၢတတီဒီးအထံဖိကီၢ်ဖိဘၣ်, ပှၤတတီဒီးအသုးမုၢ်သံၣ်ဘိဘၣ်. ဒုၣ်ဒါကလွဲလၢကျိၣ်လၢစ့, ထံၣ်ဒၣ်ကျိၣ်မဲာ်စ့မဲာ်, ထံၣ်ဒၣ်လၢ အပှၤကလုာ်ဟီၣ်ခိၣ်ကပံာ်လၢကအီၣ်ဝဲ, ဒီးကမၤလီၤမၢ်ကွံာ်အပှၤကလုာ်အဂီၢ်ဒီး အဲၣ်ဒိးဒိၣ်စိဒၣ်ဝဲလၢအဒူၣ်ဖိထၢဖိဒၣ်ဝဲအဂီၢ်လီၤန့ၣ်န့ၣ်, အဝဲန့ၣ်အဖျါဝဲရှဲရှဲ ဒ်သိးပတဲမ့ၢ်က မ့မ့ၢ်လၢပဖုဘီသ့ၣ်တဖၣ်န့ၣ်ဒီး ဆၢထၢၣ်ဝဲတဲာ်တဲာ်ဖျုးဖျုး လၢတၢ်သးလီအိၣ်အပှၤကလုာ် တၢ်ခွဲးတၢ်ယာ်သးလီထံသးလီကီၢ်နီၢ်နီၢ်လီၤ. အဃိသတးန့ၣ်ဒီး ယအဲၣ်ဒိးတဲက့ၤသုးမုၢ်သံၣ်ဘိထံဖိကီၢ်ဖိသ့ၣ် ကွၢ်ထံဒီးပဲာ်ထံနီၤဖးဒီး ပကဘၣ်အိၣ်ဆၢထၢၣ်က့ၤတပၤဃီဒီးပသုးခိၣ်ကျၢၢ် သုးရိၣ်မဲခိၣ်ကျၢၢ်ခံဖုဘီတၢ်ဆၢထၢၣ်လီၤ. အလီၢ်မ့ၢ်အိၣ်လၢပဘၣ်ဟ့ၣ်ဂံၢ်ဘါမ့ၢ် အလီၢ်မ့ၢ်အိၣ်လၢကွၢ်စၢၤအီၤ တၢ်အိၣ်သးအဖီခိၣ်မ့ၢ် အလီၢ်မ့ၢ်အိၣ်လၢဟ့ၣ်ဂံၢ်ဘါစၢၤအီၤလၢ တၢ်ဆီၣ်ထွဲမၤစၢၤလၢကျိၣ်လၢစ့မ့ၢ်ဂ့ၤ, အလီၤမ့ၢ်အိၣ်လၢက့ၤလီၤ အိၣ်လၢထံအကီၢ်က့ၤလီၤဒီး က့ၤအိၣ်ဆၢတဃဲဃုာ်ဒီးဟံၣ်ကူဟံၣ်ဖီမ့ၢ်ဂ့ၤန့ၣ်ဒီး လၢပပှၤဒီကလုာ်တၢ်မိၣ်န့ၢ်သးလီအဂီၢ်န့ၣ်ဒီး ပကြၢးလၢပကၠီၣ်မ့ၢ်အီၤနၤကိးဂၤဒဲးလီၤ. ပာ်သူၣ်ပာ်သးအီၤ ဒ်သိးပပှၤတကလုာ်အံၤအတၢ်မိၣ်န့ၢ်သးလီကလၢပှဲၤန့ၣ် ပဝဲကိးဂၤဒဲးမူဒါလီၤ. အဃိန့ၣ် ပာ်သူၣ်ပာ်သးတကီၢ်တက့ၢ်န့ၣ်န့ၣ် အဝဲန့ၣ်မ့ၢ် ယၤတဂၤယတၢ်ကွၢ်ယတၢ်ကနၣ်ယတၢ်ဟ့ၣ်ထီၣ်ယတၢ်ထံၣ်လီၤ. အမ့ၢ်ဝဲဒၣ် တၢ်သၢခါတခါ, ဒီးတၢ်လွံၢ်ခါတခါန့ၣ် ယအဲၣ်ဒိးတဲယၤအံၤ မ့မ့ၢ်လၢပခိၣ်ပနၢ်ဒ်ပဖးထီၣ်အမံၤမုၢ်ကၢၢ်သ့ၣ်တဖၣ်န့ၣ်ဒုး ပနာ်အီၤက့ၤအီၤတသ့လၢၤဘၣ်, ပနာ်အီၤက့ၤအီၤတဘူးလၢၤဘၣ်. ဒီးပထံၣ်ဘၣ်လၢပယံာ်အဲၣ်အကျါ, ပယံာ်အဲၣ်အကျါန့ၣ် အဲၣ်ဒိးဆၢထၢၣ်လၢဘျၢဘျၢလၢတၢ်လီၢ်ကီအပှၤကလုာ်ခွဲးယာ်ဒီး သ့ၣ်ညါလီၤသးလၢမ့ၢ်ပှၤကညီဘၣ်မၤပှၤကညီတၢ်မၤန့ၣ်အိၣ်ဝဲတဖု, တမ့ၢ်ခဲလၢာ်ဘၣ် ပယံာ်အဲၣ်နာ်က့န့ၣ်. ဒီး PC အပှၤန့ၣ် တခဲလၢာ်ဘၣ်လၢအကဆၢထၢၣ်မၤတၢ်ဒီးဒုၣ်ဒါယၤတ့ယၤတ့န့ၣ် တနီၤကျါန့ၣ်ဒီး ခီဖျိလၢအိၣ်ဘၣ်လၢတၢ်ခီၣ်ထံးအိၣ်ဒီးဖိဒီးလံၤအိၣ်ဒီးပုၢ်ဒီးဝဲၢ်အဃိန့ၣ်ဒီး လဲၤတသ့ဘၣ်မၤတမုာ်ဘၣ်န့ၣ်ဘၣ်မၤ လဲၤတညီဘၣ်န့ၣ်ဘၣ်လဲၤ, ဒ်န့ၣ်အိၣ် မ့မ့ၢ်တခီန့ၣ်ဒီး တအဲၣ်ဒိးမၤဝဲဒုၣ်ဒါတၢ်မၤ တအဲၣ်ဒိးစူၢ်ဒုၣ်ဒါကလုာ်ဘၣ်, အဲၣ်ဒိးအိၣ်ဒ်ပှၤတကလုာ်အသိးဒ်အခိၣ်နၢ် လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်အတၢ်စံးဆူနဲၣ်ကျဲ ဘၣ်ဆၣ်န့ၣ် ခီဖျိလၢအအိၣ်ဘၣ်ဝဲသ့ၣ်လၢအပျံၤတကွီၢ်အဃိန့ၣ် မၤဝဲတသ့ဘၣ်. ဒ်ပတဲ PD, ဒ်ပတဲ PC မ့ၢ်ဂ့ၤ, BGF မ့ၢ်ဂ့ၤ, ဒီး DKBA တနီၤမ့ၢ်ဂ့ၤန့ၣ်, ဘၣ်ဆၣ်နာ်က့ဒီး ဒိးသန့ၤသးလၢကဲပှၤပျဲၢ်ပှၤဘီၣ်လီၤဒီး မၤဝဲတဘၣ်ဘၣ်ဒီး ပှၤလဲၤဒီးဘၣ်မၤဝဲ, ပှၤမ့ၢ်တဲလဲၤဒီးလဲၤ ပှၤမ့ၢ်တဲဟဲက့ၤဟဲက့ၤဒီး မၤတမုာ်ဘၣ်ဆၣ်နာ်က့ဒီး ခီဖျိအိၣ်ဘၣ်လၢ ပှၤတၢ်ကဟုကယာ်အပျံၤသကွီၢ်ပူၤဒီး မၤဝဲတဘၣ်ဘၣ်. နာ်က့တမ့ၢ်အကိးဂၤဘၣ် ပှၤလၢ BGF အကျါမ့ၢ်ဂ့ၤ, PC အကျါမ့ၢ်ဂ့ၤ, DKBA အကျါမ့ၢ်ဂ့ၤန့ၣ် ခီဖျိလၢတၢ်တီခိၣ်ရိၣ်မဲသ့ၣ်တဖၣ်န့ၣ် လၢအဖီခိၣ်သ့ၣ်တဖၣ်မ့ၢ်ပှၤလၢအဲၣ်ကျိၣ်အဲၣ်စ့ ထံၣ်ကျိၣ်ထံၣ်စ့ ဒီးဘံဘူအံၣ်ထီၣ်ဒီးသုးမီၤစိရိၤ ကနၣ်ဒုၣ်ဒါတၢ်ဟ့ၣ်ကူၣ်ဟ့ၣ်ဖးအဃိန့ၣ်ဒီး သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ်ဒီး ကဲထီၣ်စ့ၢ်ကီးတၢ်ကီတၢ်ခဲလၢအဂီၢ်လီၤ. နာ်က့အဆၢကတီၢ်တအိၣ်လၢၤဘၣ်. တၢ်ဆၢကတီၢ်ခဲအံၤ ထံဖိကီၢ်ဖိကြၢးကၠီၣ်မဲာ်အီၤနၤလံ. သုးမုၢ်သံၣ်ဘိသ့ၣ်တဖၣ်ကြၢးပာ်သူၣ်ပာ်သးသကိးလံ. တဘၣ်ဟ့ၣ်လၢၤတၢ်အဆူတဂ့ၤ. ဃဲးနၢၤက့ၤတၢ်လၢခံ ဃဲးနၢၤပှဲၤဘီ ကနၢၤက့ၤတၢ်လၢခံဘီထးလိာ် ပဘၣ်ဂဲၤဆၢထၢၣ်ဃူဃူဒူဒူ အန့ၣ်မ့ၢ်ဒၣ်တၢ်ခါလၢယၤ မ့ၢ်သုးက့ယဲၢ် တံသုးက့ယဲၢ်ဟ့ၣ်ထီၣ်တၢ်ထံၣ်န့ၣ်လီၤ. ဒီးယအဲၣ်ဒိးက့ၤတဲကဒါက့ၤမုၢ်ကၢၢ်လၢ ပကဘၣ်နာ်သကိးစၢၤ ပဖုဘီအတၢ်ဖံးတၢ်မၤ လဲၤသကိးမၤသကိး ဖီၣ်လိာ်က့ၤစု ဒီးပတဲလဲၣ်ပဖု သုးခိၣ်ကျၢၢ်နၢၤဒါမ့ၢ်ဂ့ၤ, ဒီးအဝဲန့ၣ်မ့ၢ်ပှၤလၢအရ့ဒိၣ် လၢပဝဲထံဖိကီၢ်ဖိအဖီခိၣ်လီၤ အဂီၢ်လီၤ. လၢသုးခိၣ်နၢၤဒါမ့ၢ်ဖုဘီမ့ၢ်ဂ့ၤန့ၣ်ဒီး ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤအရ့ဒိၣ် ပက ခံခီယၢ်ပကပဒီသူၣ်ဒီသး ပှၤခံဂၤန့ၣ် တမ့ၢ်လၢအသးကါလိာ်သးဘၣ်. ပှၤလၢအသးကါအီၤဒီးပှၤလၢမၤတဲာ်ဝံၤတၢ်ဆၢဒီး အဲၣ်ဒိးဟ့ၣ်တခူထီၣ်ဝဲ ပှၤ ဒီးတဲာ်ဝဲဒၣ်ပှၤနီၢ်တဂၤခီၣ်တခီန့ၣ်ဒီး အဲၣ်ဒိးပာ်ထီၣ်ဝဲတခီန့ၣ်ဒီး မ့ၢ်ဒၣ်ပှၤတဖုတရၢလၢအမၤသကိးဒီးသုးမီၤစိရိၤ သးလီအပှၤကလုာ်ဟီၣ်ခိၣ်ပှံာ် သးလီအပှၤကလုာ်တၢ်စုလီၢ်ခီၣ်ခိၣ် ဒီးအဲၣ်ဒိးကူၣ်သံက့ၤအပှၤကလုာ် အဲၣ်ဒိးမၤလီၤဘျၢဝဲအပှၤကလုာ် အဲၣ်ဒိးဆှၢလီၤပှၤကလုာ်ကုၢ်သ့ၣ်တဖၣ်န့ၣ် အတၢ်မၤ အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ်ဒီး မံခံလဲၣ်တဂ့ၤ ကညီဖိသ့ၣ် ပာ်သူၣ်ပာ်သးက့ၤအီၤတဂၤဒီးကိးနီၢ်ဂၤဒဲး ဒီးကၠီၣ်ဒီးမဲာ်အီထီၣ်နါတက့ၢ်. ဒီးအဝဲန့ၣ်ယၤတဂၤယတၢ်ပာ်ဖျါလီၤ. ဒီးယၤတဂၤယတၢ်ကွၢ်ယတၢ်ကနၣ်လီၤ. မ့တမ့ၢ်ဘၣ်ဒ်န့ၣ်န့ၣ်ဒီး ဒ်သိးပတဲမ့ၢ်ကလၢတၢ်လွံၢ်ဘီ တၢ်သၢဘီတဘီအကျါလၢ ဖုဘီန့ၣ်ဒီး ပသုးရိၣ်မဲခိၣ်ကျၢၢ်ခံဖုဘီန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး အဝဲန့ၣ်ဒီးတမ့ၢ်လၢပှၤလၢအဒိၣ်တုာ်ဒိၣ်ခိၣ်ပှဲၤလၢတၢ်စိတၢ်ကမီၤခဲလၢာ်အဖီခိၣ်ဒံးဘၣ် အိၣ်ဒံးလၢတၢ်ဖီလာ်တၢ်ပတီၢ်အဃိန့ၣ်ဒီး အနီၢ်ကစၢ်ဒၣ်ဝဲဂုာ်ကျဲးစၢးဝဲဒ်သိးအပှၤကလုာ်ကထူၣ်ဖျဲးလီၤ. ဘၣ်ဆၣ်နာ်က့ဒီး ပှၤဒိၣ်စိဒိၣ်ကမီၤန့ၣ်အိၣ်ဒံးဒီး ပှၤအါဂၤဆီၣ်သနံးအီၤ ပှၤအါဂၤထုးအီၤအဃိသတးန့ၣ်ဒီး ဖုဘီတဂၤန့ၣ်ဒီးကမၤတၢ်န့ၣ်ဒီး လၢအဂီၢ်န့ၣ် ကဘၣ်ဃၣ်အသး ကဘၣ်ဒီအသးသ့သ့ဘၣ်ဘၣ်ဒီး တဘျီတခီၣ်န့ၣ် ကဘၣ်တူၢ်ဒီးထံဖိကီၢ်ဖိအတၢ်စံးတၢ်ကတိၤ, တဘျီတခီၣ်ကဘၣ်တူၢ်ဒီးအသုးမုၢ်သံၣ်ဘိ ကဘၣ်ကွၢ်ဆၢၣ်မဲာ်ဒီးသုးမုၢ်သံၣ်ဘိအတၢ်သံတၢ်ပှၢ်န့ၣ် ကဲထီၣ်တၢ်ဘၣ်ဒိဘၣ်ထံး တၢ်ဘၣ်ဒိသူၣ်ဘၣ်ဒိသးအီၤတခီလီၤဘၣ်. နာ်က့ဒီး ဘၣ်နီတမံၤဘၣ်. ဒီးပဆၢဂ့ၤဆၢဝါဘၣ်ပသုးခိၣ်ကျၢၢ် ပဖုသုးရိၣ်မဲခိၣ်ကျၢၢ်ခံဖုဘီလၢကပှဲၤဒီးနီၢ်ခိနီၢ်သးဂံၢ်ဘါ, ကစၢ်ယွၤကအိၣ်ဒီးအီၤ ကလဲၤဒီးကဆၢထၢၣ်ဒီးဆ့ၣ်နီၤဒီးအီၤ, ဒီးယွၤကပျဲမူခိၣ်ကလူးသ့ၣ်တဖၣ် သူၣ်ဒၢဝးသရံးဘၣ်ပဖုဘီ, ဒီးပသုးခိၣ်ကျၢၢ်နၢၤဒါ ထီဘိတဘိယူၢ်ဃီတုၤလၢတၢ်လၢတၢ်ပှဲၤ, ဒီးပှၤခံဂၤအတၢ်မံမီၢ် အတၢ်ပာ် အတၢ်မံမီၢ်အတၢ်ဆၢထံၣ်အတၢ်ပာ်သးန့ၣ်ဒီး လၢအပှၤကလုာ်ကထူၣ်ဖျဲးလၢကုၢ်ဒီးပှၤကလုာ်ကအိၣ်ဒံးပှၤတကလုာ်အသိးဒီးကအိၣ်ဟီၣ်ခိၣ်ဒီဖျၢၣ်ကသ့ၣ်ညါ ပာ်ကဲအီၤလၢမ့ၢ်ပှၤတကလုာ်အံၤ ထူဒိၣ်ယွၤဒိၣ်ကမၤလၢမၤပှဲၤန့ၢ်ဘၣ်က့ၤ အတၢ်မံမီၢ်အတၢ်ကွၢ်အတၢ်ဂဲၤလိာ်အံၤ တုၤလၢတၢ်လၢတၢ်ပှဲၤတစုန့ၣ်ဒီး မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢသးဒီဖျၢၣ်လီၤ. ဒီးသုးမုၢ်သံၣ်ဘိသ့ၣ် သးဆံးတဂ့ၤ. ဖဲတၢ်ကီတၢ်ခဲအဆၢကတီၢ်န့ၣ်ဒီး သ့ၣ်ညါလၢတၢ်မၤနၢၤန့ၣ်အိၣ်ဘူးဒီးပှၤလီၤ. တ့ၢ်စၢ်လီၤဂံၢ်ဘါတဂ့ၤ. ဖဲပဝဲထံဖိကီၢ်ဖိနာ်က့ ဖဲပမၤသ့မၤန့ၢ်ဒီး တဂၤလၢပလီၢ်ပသနၢၣ်န့ၣ် ပကဂုာ်ကျဲးစၢးအီၤဖဲအသ့ ဖဲအန့ၣ် ပကပာ်သူၣ်ပာ်သးသကိးလၢသုတၢ်ဟူးတၢ်ဂဲၤအဖီခိၣ်ထီဘိလီၤ. ဒီးယအဲၣ်ဒိးတဲတအါတစှၤထဲအံၤ, မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ် ယဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢကွၢ်စၢၤပ YouTube ကွၢ်စၢၤဟ့ၣ်ဂံၢ်ဘါပှၤသ့ၣ်တဖၣ်, ဒီးကနၣ်စၢၤပှၤသ့ၣ်တဖၣ်, ဒီးပဟ့ၣ်ထီၣ် comment ဖိ, ပအိးထီၣ် comment ဖိ, အလီၢ်မ့ၢ်အိၣ်လၢဟံၣ်ကွံာ်ဖးအါထီၣ်မ့ၢ်ဂ့ၤ, ပတၢ်ထံၣ်ပတၢ်ကွၢ်ပတၢ်ကနၣ်ဒီးပတၢ်တဲမ့ၢ်ကမၣ်ဒီး ဒုးသ့ၣ်ညါက့ၤပှၤလၢ comment ဖိသ့န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤလၢယွၤန့ၣ်တက့ၢ်. တၢ်ဘျုး.